ဂီၤနံၤဟါလၢအဂ့ၤ, ကီၢ်သူလ့ၤဖိမုၣ်ဖိခွါ, ယပှၤကလုာ်လၢတၢ်အဲၣ်ခဲလၢာ်သုသုဧၢ, တကပှဲၤဂံၢ်ပှဲၤဘါ, မၤမုာ်အီၣ်ဝံၣ်အီၣ်ကွၢ်အီၣ်ခီၣ် ကၢပှ့ၤကၢကလံၤ ဃူလိာ်ဖိးလိာ်လဲၤထီၣ်လဲၤထီ, မ့ၢ်တံသုးက့ယဲၢ်တၢ်သးအိၣ်ဆၢဂ့ၤဆၢဝါဘၣ်ယပှၤကလုာ်ကညီဖိလီၤ. ဒီးတနံၤညါအံၤန့ၣ်ဒီး မ့ၢ်ဝဲဒၣ် လါအီးကထိဘၢၣ် 22 သီ, မ့ၢ်ဝဲတၢ်ဆၢကတီၢ်ဂီၤခီန့ၣ် 7 နၣ်ရံၣ် 35 မံးနံး, ဒီးသးအိၣ်တဲဘၣ် ဟ့ၣ်ခီဟ့ၣ်နီၤတၢ်ကွၢ်တၢ်ကနၣ်, ဒီးဒိးန့ၢ်ဘၣ်တၢ်ကစီၣ်, ဒိးန့ၢ်ဘၣ်တၢ်ဂ့ၢ်တၢ်ကျိၤတဆံးတက့ၢ် လၢအမ့ၢ်ဝဲဒၣ် သုးက့နွံဟီၣ်ကဝီၤ သ့ၣ်ဘ့ၣ်ထၣ်, အဝဲန့ၣ်ဘၣ်တၢ်ဟဲခးအီၤလၢ စစ်ကောင်စီ မအလ သုးမီၤစိရိၤ စစ်အစိုးရ စစ်အာဏာရှင် စစ်အာဏာယူ လၢအမၤတ့ၢ်ပပှၤကလုာ်အနံၣ် 70 ဘျဲၣ် တုၤလၢဆၢကတီၢ်ခဲအံၤ အမဲာ်တကတၢၢ်ဒံးဘၣ်. ဒီးပပှၤကလုာ်ထံဖိကီၢ်ဖိအိၣ်လၢတၢ်ဘၣ်ယိၣ်ဘၣ်ဘီ, တၢ်ပျံၤတၢ်ဖုး, တၢ်သံတၢ်ပှၢ်, တၢ်ဟီၣ်တၢ်ယၢၤ, တၢ်သးဝံၤလီၤဒိ တဘိယူၢ်ဃီဒံးလီၤ. ဒီးတကတီၢ်ဃီယအဲၣ်ဒိးတဲ တၢ်အိၣ်သး ခီဖျိလၢ တၢ်မၤအသးမုၢ်မဆါတနံၤအံၤန့ၣ်ဒီး ပမိၢ်ပပၢ် လၢအဒိးကိးလီၤသးလၢကမၤတၢ်လၢထံကီၢ်ဒီးအပှၤကလုာ်အတၢ်သဘျ့ အတၢ်မုာ်တၢ်ခုၣ်, နီၢ်ကစၢ်ခွဲးယာ်, နီၢ်ကစၢ်အတၢ်ကဟုကယာ်လိာ်ဝဲအသးကဒဲကဒဲအဂီၢ်, ဒီးခဲအံၤပမ့ၢ်က့ၤကွၢ် ပနၢ်ဟူက့ၤလၢ KIC အတၢ်ကစီၣ်သန့ တခီတဲဝဲဒၣ် လီၤဂာ်ဒ်သိး ပှၤလၢအကူထံသးပနီၣ်ထီၣ်ကၢၢ်, ဒီးလီၤဂာ်မ့ၢ်တဲဝဲသုးမီၤစိရိၤဒီး အတအီၣ်ဘၣ်လၢၤမ့ၢ်ဘၣ်, မ့ၢ်တဲဝဲလၢသုးမီၤစိရိၤဒီးဘၣ်ဒီး အတန့ၢ်ကျိၣ်န့ၢ်စ့လၢၤဘၣ်, မ့ၢ်တဲဝဲလၢ အန့ၣ်အကလုာ်ဒိၣ်စိဒီး လီၤဂာ်လၢ အတၢ်တကိးဖိမုၣ်တကိးဖိခွါလၢၤအီၤဘၣ်, ပမ့ၢ်တဲတၢ်ကတိၤလၢအလၢာ်န့ၣ်, တၢ်ကစီၣ်လၢ KIC တၢ်ကစီၣ်န့ၣ်မ့ၢ်ဒၣ်ကွဲၤထူဝ့အတၢ်ကစီၣ်, ဒီးကွဲၤထူဝ့မ့ၢ်ပှၤမၤသကိးတၢ်ဒုၣ်ဒါ ပမ့ၢ်တဲန့ၣ်ဒီးပှၤတူၢ်လိာ်တသ့ဘၣ် ဒီးပကနၣ်တမုာ်စ့ၢ်ဘၣ်. ဒီးနက့ၤကွၢ်လၢ KIC အတၢ်တဲန့ၣ်ဒီး တဲဒၣ်လၢ အတဲဝဲဒ်လဲၣ်, အတဲဝဲဒၣ်လၢ ဖဲအနၣ်ရံၣ် 10, 22 သီ အလါ 10, 2024 ပူၤန့ၣ်, ဒီး သုးမီၤစိရိၤသ့ဝဲအနၢ်ပူၤ 4 နံၣ်အတီၢ်ပူၤ, 4 နံၣ်အတီၢ်ပူၤဒီး ခဲအံၤန့ၣ်ဒီး လၢ သ့ၣ်ဘ့ၣ်ထၣ်ဟီၣ်ကဝီၤ ပကညီဖိအလီၢ်ခၢၣ်သးတဲဒၣ်, ဒီး စစ်ကောင်စီ မအလ ဟဲခးလီၤကွၢ်ဝဲဒိ, ခးလီၤကွၢ်ဝဲလီၤတဲဒၣ်, ခးဆီဒီးဝဲလီၤန့ၣ် မ့ၢ်အဲၣ်ဒိးတဲဝဲ အဲၣ်ဒိးဟဲမၤကွၢ်ဝဲ ဟဲခးဆီဒီးဝဲ, ကန့ၣ် လီၤန့ၣ်ဒီး မ့ၢ်သုးဖဲလဲၣ်တဖုလဲၣ် စစ်ကောင်စီ ဖဲလဲၣ်တဖုလဲၣ်, KNU ခိၣ်နၢ် ပမ့ၢ်တဲန့ၣ်ဒီးတကိးဂၤဒဲးဘၣ်, အိၣ်တနီၤကျါလီၤ. တဲဝဲဒၣ်လၢမ့ၢ် စစ်ကောင်စီ ဖဲလဲၣ်တဖုလဲၣ်, ဒီးလၢပှၤကညီအဂီၢ်ဒီး စစ်ကောင်စီ ကကဲဃဲၤတဘျုးဖု, တၢ်ဒုၣ်ဒါမၤအီၣ်ကန့ၣ်ဘျီဒီး ကဲထီၣ်က့ၤ စစ်ကောင်စီ ကဒဲကဒဲအိၣ်တဘျုးဖုဒီး, ဒီးအ စစ်ကောင်စီ အတၢ်အါဒိၣ်မးတၢ်လၢပပှၤကလုာ်ကညီဖိတကလုာ်အံၤန့ၣ်, အဒုၣ်ဒါဒၣ်လဲာ်တသ့ၣ်ညါဝဲလၢအဒုၣ်ဒါဘၣ်လၢဆိကမိၣ်ဝဲဖဲလဲၣ်တဖုလဲၣ်. အဃိသတးန့ၣ် မ့ၢ်ဆိကမိၣ်ပခိၣ်ပနၢ် တနီၤအတၢ်ဖံးတၢ်မၤအံၤ လီၤဆိကမိၣ်နီၢ်ကီၢ်မူနီၢ်, ထံဖိကီၢ်ဖိလၢအမဲာ်ကၠီၣ်သးအီၤမ့ၢ်သ့ဒီး, မုၢ်သံၣ်ဘိလၢအမဲာ်ကၠီၣ်သးအီၤမ့ၢ်သ့, သုကနၣ်က့ၤကွၢ်သုလီၢ်ခၢၣ်သး အဌာနချုပ် အတၢ်ကစီၣ်သန့ကိးလီၤသးလၢ KIC, Karen National Radio, Karen National အဃိသတးန့ၣ်ဒီး အတၢ်ကစီၣ်သန့ခါအံၤ တၢ်လၢ K ဒီး Karen, I ဘျီ National လၢ C ဘျီဒီး တၢ်ဝဲလၢ community သၢ ကညီဒီကလုာ် community အတၢ်ကစီၣ်သၢ အဲၣ်ဒိးတဲဝဲဒ်န့ၣ်. အဃိသတးန့ၣ်ဒီး နမ့ၢ်က့ၤကွၢ်လၢတၢ်ကစီၣ်သူကွၢ်တၢ်ခါ နကနၣ်ကွၢ်ဒီးဃဲဃဲ တၢ်ကစီၣ်သန့ဒံးခါ ပကိးတၢ်ကစီၣ်ဧါ. ပဝဲပတၢ်ဟါန့ၣ် ပတကိးဝဲဒ်သိးပတၢ်ဟါ ပတကိးလၢတၢ်ကစီၣ်ဘၣ်, ဒ်သိးတၢ်ကစီၣ်သန့ဝဲဒ်သိးပကိးလၢ media လီၤ. ကီလၤဟးလး, တၢ်လၢပနၢ်ဟူအီၤဒီး ပုၢ်ဖိဝဲၢ်ဖိတဲစၢၤပှၤဒီး ပအဲၣ်ဒိးတဲဖျါထီၣ်လၢ media ဒ်သိးပှၤဂၤကသ့ၣ်ညါထွဲလီၤ. ဘၣ်မနုၤအဃိလဲၣ် ပုၢ်ဖိဝဲၢ်ဖိတနီၤအိၣ်ဒံးလၢတၢ်ကစံၣ်တၢ်ကဆူးလၢ အ ကွံခီၣ်ကးတအိၣ်, တလၢတၢ်ပှဲၤဒီးတအိၣ်ဒီး ဟးဒီနၤလံန့ၣ်တီၤလံန့ၣ်တီၤ အိၣ်ဒံးဝဲဂီၢ်ဂီၢ်မုၢ်ဂီၢ်ပၤအဃိန့ၣ်ဒီး တသ့ၣ်ညါထွဲဒီး တၢ်လၢပသ့ၣ်ညါလၢပတဲပၠးန့ၣ်လီၤ. နမ့ၢ်က့ၤကွၢ်လၢ KIC အတၢ်ကစီၣ်သန့တခါအံၤ တမ့ၢ်တၢ်ကစီၣ်လၢအမၤမုာ်ပပှၤကလုာ်သးဘၣ်. မ့ၢ်တၢ်ကစီၣ်တခါလၢ အဆါလီၤဝဲအပှၤကလုာ် ဒီကလုာ်န့ၣ် ပတဲသ့လီၤ. တၢ်ကစီၣ်ဒ်ကလုာ်န့ၣ် တမ့ၢ်လၢပထီဒါဘၣ်. နမ့ၢ်က့ၤကွၢ်တၢ်သံကွၢ်ဒီး မ့ၢ်သုးမီၤစိရိၤဖဲလဲၣ်တဖုလဲၣ်, သုးမီၤစိရိၤန့ၣ် အိၣ်ဖဲလဲၣ်ဖုလီၤ, အိၣ်ပှ့ၤဒူၣ်လီၤ, အိၣ်ပှ့ၤအဒူၣ်ပှ့ၤထံပှ့ၤကယၤလီၤ. မီၤစိရိၤအဝဲတသ့ၣ်ညါလၢ ပမိၢ်ပၢ်ဖံဖုဒုးဝဲ ဘၣ်ကွၢ်ဆၢၣ်မဲာ်ဝဲ စးထီၣ်လၢ 1942 48 တုၤလၢဆၢကတီၢ်ခဲ တုၤလၢ 2024 မီၤစိရိၤတဖုဃီလီၤဒီး အလီၤဆီတအိၣ်လၢၤ. အဃိသတးန့ၣ်ဒီး KIC အတၢ်ပိာ်တၢ်တဲခါအံၤ ဒီပုၢ်ဒီဝဲၢ်သုကနၣ်ကွၢ်မ့ၢ်ထံဧါ. အဃိသတးန့ၣ် တၢ်လၢ KIC တၢ်ကစီၣ်လၢညါန့ၣ် ယပာ်လုၢ်ပာ်ပှ့ၤအကတၢၢ်လီၤ. ယ subscribe မ့ၢ်ဟဲလီၤ ယကွၢ်ထီဘိ ကွၢ်လၢအသီၣ်တလိၤလိာ်လၢအသးလီၤလၢ မ့ၢ်ဒၣ်တၢ်ကစီၣ်တခါလၢဆီၣ်တံၢ်အထံဖိကီၢ်ဖိ ဆီၣ်တံၢ်အသုးမုၢ်သံၣ်ဘိ အိၣ်ဃူလၢဒုၣ်ဒါ အိးထီၣ်န့ၢ်ဒုၣ်ဒါအတြဲၤ ဘျီန့ၣ်ဒီး ဖဲန့ၣ်မးဒီး ယပ့ၤဝံၤအီၤ ယတအဲၣ်ဒိးကနၣ်လၢၤဘၣ်. ပှၤဆှၢန့ၢ်ယၤအဃိယကနၣ်လီၤ. ပှၤမ့ၢ်တဆှၢယၤမး ယတအဲၣ်ဒိးကနၣ်ဘၣ်. ပှၤတကနၣ်ယတၢ်တဲဘၣ်ဒီး ယတအဲၣ်ဒိးကနၣ်က့ၤဃီဘၣ်. အဃိသတးန့ၣ်ဒီး တၢ်တဲဒ်အံၤတကလုာ်န့ၣ် ဒီပုၢ်ဒီဝဲၢ်ဆိကမိၣ်မ့ၢ်ထံ သုးမုၢ်သံၣ်ဘိကနၣ်မ့ၢ်ထံ ပခိၣ်ပနၢ်တၢ်မၤ ပခိၣ်ပနၢ်တနီၤနီၤ တမ့ၢ်ကိးဂၤဒဲးဘၣ် လီၤခၢၣ်သးခိၣ်နၢ်တနီၤတၢ်မၤအံၤန့ၣ် မ့ၢ်တၢ်တခါလၢလီၤဘၣ်ယိၣ်ဒိၣ်ကတၢၢ်လီၤ. လၢပပှၤဒီကလုာ်ကလီၤမၢ်န့ၣ် အလါလၢ်အိၣ်လံ. အဝဲန့ၣ်ကျဲတဘိအံၤတမ့ၢ်ဒီးကျဲလၢအကဲထီၣ်လၢပပှၤကလုာ် အတၢ်ဟူးတၢ်ဂဲၤဘၣ် အတၢ်ဘျုးတၢ်ဖှိၣ်ဘၣ်န့ၣ် ပတဲသ့လီၤ. မ့ၢ်ဒၣ်တၢ်တခါလၢတၢ်ကမၤအီၣ် မုၢ်ကျိၤဝဲၤကွာ် တၢ်ကဒိၣ်စိ တၢ်ဖီၣ်တၢ်စုကဝဲၤ တၢ်ဟံးပှၤဖိမုၣ် တၢ်ဟံးပှၤဖိခွါ ဘျီတၢ်အဲၣ်ဒိးဆီၣ်တံၢ်က့ၤပှၤမိၢ်ပှၤပၢ်ပှၤပုၢ်ပှၤဝဲၢ်လီၤ. ဘၣ်မနုၤအဃိပတဲဒ်လဲၣ်န့ၣ် ပသုးမုၢ်သံၣ်ဘိတနီၤတဲဘၣ်စၢၤပှၤလီၤ. နသုးမုၢ်သံၣ်ဘိသ့ၣ်တဖၣ် နမၤမ့ၢ်တကဲနစံၣ်ဖျိး ပာ်က့ၤဆီၣ်တံၢ်လၢနဖိန့ၣ် ပာ်က့ၤဆီၣ်တံၢ်လၢအမိၢ်ပၢ် ပာ်က့ၤမၤအၢမၤသီက့ၤလၢမိၢ်ပၢ် တၢ်တလီၤဆီဒုၣ်ဒါဒီးတၢ်မၤဒ်ကျါ ဒီးသုဟီဒီး တၢ်လီတၢ်ပှဲၤတအိၣ်ဒီးအီၤ ထဲတနံၤဟီဒီးအီၣ်လီပှၤမိၢ်ပှၤပၢ် အီၣ်လီပှၤပုၢ်ပှၤဝဲၢ် တၢ်ကျါန့ၣ်မ့ၢ်ဒၣ်တၢ်ဆီၣ်တံၢ် မီၤစိရိၤအသနူခဲလၢာ်လီၤဒီး အဃိသတးန့ၣ်ဒီး ကညီဖိ သုကဲထီၣ်မိၢ်ကဲထီၣ်ပၢ်ကဲထီၣ်ပုၢ်ကဲထီၣ်ဝဲၢ်ဒီး သုကအိၣ်မံခ့ဆံးလဲၣ်န့ၣ် တၢ်လၢယအဲၣ်ဒိးတဲ အဃိန့ၣ်ကွၢ်လၢ KIC အတၢ်တဲန့ၣ် အဝဲန့ၣ်ဒီးတလိၤကျိၤဘၣ်. အဃိသတးန့ၣ်ဒီး ယအဲၣ်ဒိးတဲပၠးက့ၤဒီပုၢ်ဒီဝဲၢ်လၢနၣ်ရံၣ်ဝဲအံၤ ဆိကမိၣ်မ့ၢ်ထံ KIC ဒီး သုးမီၤစိရိၤဟဲခးတၢ်လၢသ့ၣ်ဘ့ၣ်ထၣ်ဒီး မ့ၢ်ဒၣ်ဒုၣ်ဒါဒီး မ့ၢ်ဒုၣ်ဒါဖဲလဲၣ်တဖု သုးမီၤစိရိၤဖဲလဲၣ်တဒူၣ်ဖဲလဲၣ်တဖု နကဃုသ့ၣ်ညါအဖၢမုၢ် သုမၤသ့တၢ်ပၢၢ်ဆၢအအိၣ်နံၣ် 70 ဘျဲၣ်လံ ဒုၣ်ဒါဘၣ်သုမ့ၢ်တသ့ၣ်ညါဘျီ သုမ့ၢ်ကီးခိၣ်နၢ်လၢအဂဲၤထံဂဲၤကီၢ် တုၤလီၤတီၤလီၤ တနီၤကျါဒၣ်ကီၢ်သူလ့ၤမးတသ့ၣ်ညါဒီး တသ့ၣ်ညါကဲဃာ်ဒုၣ်ဒါဝဲ အဃိသတးန့ၣ်ဒီး မ့ၢ်တၢ်လီၤဘၣ်ယိၣ်ဒိၣ်မးလီၤ. နမ့ၢ်က့ၤကွၢ်လၢပပှၤကလုာ်တၢ်ဟူးတၢ်ဂဲၤတၢ်တီခိၣ်ရိၣ်မဲတနီၤကျါအံၤဒီး သုးမုၢ်သံၣ်ဘိသ့ၣ်တဖၣ်မၤလဲၤလူၤ ထံဖိကီၢ်ဖိမၤလဲၤလူၤ အိးထီၣ်ကိးအဘူးတ့ၢ်လီၤကီၢ်တဘူၣ် တၢ်ဝဲအံၤဒၣ် တလီၤဆီဒီးမီၤစိရိၤလၢၤဘၣ်တၢ်အံၤ ယအဲၣ်ဒိးတဲတၢ်ဘၣ်ထဲလီၤ. ယမ့ၢ်က့ၤကွၢ်ဒီး တၢ်အိၣ်သးပာ်ပှၤယသးလီၤဘှံးတၢ်မး အဃိန့ၣ်ဘၣ်ဃးလၢသ့ၣ်ဘ့ၣ်ထၣ်လၢ သုးမီၤစိရိၤဟဲခးလၢဒိန့ၣ် တဲခးကီးလွံၢ်ဖျၢၣ်ဖိ ဟဲခးလိာ်ကွဲဒီးဝဲ KIC တဲဟဲခးလိာ်ကွဲဒီးဝဲလီၤတဲဒၣ် ဒီးဟဲခးလိာ်ကွဲဒီးကခးလိာ်ကွဲဒၣ်ဝဲ မ့ၢ်အီၤလဲၣ်ဒ်ဒီး ဒွးမ့ၢ်တဲလၢဒုၣ်ဒါဟဲခးဒီး ဘၣ်ယိၣ်လၢမ့ၢ်အီၤလဲၣ်အမဲာ်သၣ်ကဟးဂီၤ ကတဲကီးဒၣ် မ့ၢ်ဒုၣ်ဒါကီးဖဲလဲၣ်တဖုလဲၣ် တၢ်တဲန့ၣ်တခါန့ၣ်ဒီး KIC ဧၢ နမၤကီးတၢ်ကစီၣ် နထံဖိကီၢ်ဖိကနၣ်ကီးနၢ်ဂီၢ်ဒီး နမၤကီးလီၤယၤဒီး sorry လီၤ. ယအဲၣ်ဒိးတဲထဲလီၤ တၢ်ဘျုးလီၤ.